ဟါလၢအဂ့ၤ ဟါလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး, တၢ်ကစီၣ်တခါအံၤန့ၣ် ယကွဲးဃာ်လၢဖဲမဟါတဟါနီၢ်ဆိလံ, တမ့ၢ်ဖဲမဟါဘၣ်, ယအဲၣ်ဒိးဟဲဖးပၠးဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးအဝဲ ကီၢ်ပယီၤအပှၤစံၣ်ညီၣ်ကွီၢ်သ့ၣ်တဖၣ်န့ၣ် အဝဲဒၣ်စံၣ်ညီၣ်ဝဲဒၣ်ပှၤမၤတၢ်ကစီၣ်ပကိးလၢ Reuters, Reuters အတၢ်ကစီၣ်ဖိခံဂၤအဂ့ၢ်အကျိၤန့ၣ်လီၤ. ဒီးတၢ်ကစီၣ်ဝဲန့ၣ် ယဟံးန့ၢ်လၢ ဘီကီး ငါဝလိုင်း ယကွဲးခါန့ၣ် ဒ်သိးဒီးယတဲန့ၣ်လီၤနီၤ, အဝဲခံသီသၢသီလံ. ဘၣ်ဆၣ်နာ်က့ ယဟဲပာ်ဖျါထီၣ်က့ၤလၢတနံၤညါအံၤလီၤနီၤ. ဖဲကွဲးဝဲဒၣ်တၢ်ကစီၣ် 3/9/2018 စံၣ်ညီၣ်ကွီၢ်လၢဝ့ၢ်တကူၣ်စံၣ်ညီၣ်ဝဲ လၢစီၤဝါလိအသးအိၣ် 32 နံၣ်, ဒီးစီၤကၠီၤစိအူ အသးအိၣ် 28 နံၣ်, ခံဂၤလၢာ်န့ၣ် မ့ၢ်ဝဲဒၣ် Reuters ပှၤမၤတၢ်ကစီၣ်ဖိ စံၣ်ညီၣ်ဝဲလၢကဘၣ်လီၤလၢဃိာ်ပူၤ 7 နံၣ်, စံးဝဲဒၣ်လၢပှၤခံဂၤအံၤ မ့ၢ်ပှၤမၤဟးဂီၤပဒိၣ်အတၢ်ဘၣ်ဘျုးတဖၣ် ทำให้เสียผลประโยชน์ของรัฐ ယိၤတဲဝဲဒၣ်, မ့ၢ်ပှၤမၤဟးဂီၤပဒိၣ်အတၢ်ဘၣ်ဘျုးအဃိ စံၣ်ညီၣ်ဝဲလၢအတၢ်ကမၣ်မ့ၢ်ဝဲဒၣ်, တၢ်ကမၣ်န့ၣ်မ့ၢ်ဝဲဒၣ် မၤကမၣ်ကီၢ်ပဒိၣ်အတၢ်ခူသူၣ်န့ၣ်လီၤ. လၢယိၤကျိာ်န့ၣ် တဲဝဲဒၣ်လၢ ผิดตามกฎหมายความลับทางราชการ အဝဲန့ၣ်ရှဲလီၤနီၤ. အဝဲန့ၣ် ပယီၤအစံၣ်ညီၣ်ကွီၢ်ဟ့ၣ်ဝဲဒၣ် ပှၤ Reuters ပှၤမၤတၢ်ကစီၣ်ခံဂၤန့ၣ် အတၢ်ကမၣ်ဒ်န့ၣ်, ဒီးဖဲ 4/9/2018 န့ၣ် ဘီကီး ငါဝလိုင်း လူၤပိာ်ထွဲဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီး ကွဲးကဒီးတၢ်ကစီၣ်တခါအံၤလီၤ. ကွဲးဝဲဒၣ်လၢ ကီၢ်အါဘ့ၣ် တူၢ်လိာ်တန့ၢ်ဘၣ်ဃးကီၢ်ပယီၤစံၣ်ညီၣ်ကွီၢ် စံၣ်ညီၣ်ဝဲပှၤမၤတၢ်ကစီၣ် Reuters ခံဂၤ တဂၤန့ၣ် 7 နံၣ် ဒ်ပသ့ၣ်ညါလၢတၢ်ကမၣ်မ့ၢ်ဝဲ မၤကမၣ်ထံကီၢ်အတၢ်ခူသူၣ်တၢ်ဘံၣ်တၢ်ဘၢသ့ၣ်တဖၣ် မ့ၢ်လၢပှၤခံဂၤအံၤ ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်မၤသံ တၢ်မၤအၢမၤသီ Rohingya သ့ၣ်တဖၣ်အဂ့ၢ်အကျိၤ ဖဲအပူၤကွံာ် လၢတၢ်န့ၣ်အဃိသတးန့ၣ် တဲဝဲဒၣ် EU, EU, အမဲရကၤ, Canada, Australia ဒီးထံကီၢ်လၢအဟ့ၣ်ပှၤမၤတၢ်သဘျ့သ့ၣ်တဖၣ်န့ၣ် ဝံသးစူၤ ပှၤမၤတၢ်ကစီၣ်သ့ၣ်တဖၣ်န့ၣ် တၢ်သဘျ့သ့ၣ်တဖၣ်န့ၣ် ဃ့ဝဲဒၣ်လၢမ်ကပျၢ်ကွံာ် ပှၤခံဂၤအံၤန့ၣ်တက့ၢ်. အဝဲန့ၣ် ဘီကီး ငါဝလိုင်း ပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ် ခံသီတသီ, ဒီးသၢသီတသီန့ၣ် ဘီကီး ငါဝလိုင်း ပာ်ဖျါထီၣ်ကဒီးစ့ၢ်ကီးတၢ်ကစီၣ်တခါအံၤ တဲဝဲဒၣ်ဖဲ 4/9/2018 ကီၢ်အါဘ့ၣ်တထံၣ်ဃုာ်ဘၣ် လၢတၢ်စံၣ်ညီၣ် Reuters ပှၤမၤတၢ်ကစီၣ်ခံဂၤ လၢကီၢ်ပယီၤအပူၤ မ့ၢ်လၢ အောင်ဆန်းစုကြည် အိၣ်ဃိကလာ်လၢတၢ်ဂ့ၢ်အဝဲအံၤ တဟဲတဲလီၤတၢ်နီတမံၤဘၣ်. စူကၠံအပဒိၣ်တခီစံးဝဲလၢပတသးမုာ်လၢပကဝ့ၤဖးစံၣ်ညီၣ်ကွီၢ်အတၢ်မၤဘၣ်. အခီပညီန့ၣ်ဒီး အဝဲစူကၠံအပဒိၣ်သ့ၣ်တဖၣ်န့ၣ် တဲဝဲဒၣ်လၢ ပသးတမုာ်ဘၣ် လၢပမ့ၢ်ဘၣ်သီၣ်ဝံသဲကလၤ ပထံကီၢ်အစံၣ်ညီၣ်ကွီၢ် လၢအစံၣ်ညီၣ်တ့ၢ် Reuters ပှၤမၤတၢ်ကစီၣ်ခံဂၤအဂ့ၢ်အကျိၤန့ၣ်, ဒီးဖဲ 4/9/2018 တဲဝဲဒၣ် ဦးအောင်လှထွန်း အဝဲမ့ၢ်ပဒိၣ်လၢတၢ်ကစီၣ်တကပၤ, ဒီးမ့ၢ်စ့ၢ်ကီး Reuters ပှၤမၤတၢ်ကစီၣ်လီၢ်လံၤတဂၤ ဟဲထီၣ်အိၣ်ဃူဝဲဒၣ် အောင်ဆန်းစုကြည် ဒီးစံးဝဲဒၣ်လၢ ပတသးမုာ် ပတသးမုာ်လၢ ပကဝ့ၤဖးစံၣ်ညီၣ်ကွီၢ်အတၢ်မၤဘၣ်. တၢ်လၢဝ့ၤဖးန့ၣ် မ့ၢ်ပှၤကညီကိးဝဲဒၣ်ဒ်လဲၣ်, လၢယိၤကျိာ်ခီန့ၣ် တဲဝဲဒၣ်လၢ วิพากษ์วิจารณ์ မ့ၢ်နီၤ, လၢပယီၤန့ၣ် တဲဝဲဒၣ်လၢဝ့ၤဖး, အဃိသတးဒီး ယသူလၢပယီၤကျိာ်ဝံသးစူၤလီၤနီၤ. ဒီးပမ့ၢ်ဝ့ၤဖးန့ၣ် မၤသးဒ်သိးပတပာ်ကဲပစံၣ်ညီၣ်ကွီၢ်ဘၣ်န့ၣ်လီၤ. ဦးအောင်လှထွန်း စံးဝဲလၢပတနာ်လၢ စူကၠံကမၤဝဲဒၣ်ဒ်န့ၣ်စ့ၢ်ကီးဘၣ်. အခီပညီန့ၣ် ဦးအောင်လှထွန်း န့ၣ် တဲဝဲဒၣ်လၢ အောင်ဆန်းစုကြည် နာ်က့န့ၣ် သးနာ်လၢအဝဲဒၣ်တဟဲထီၣ်ဝ့ၤဖး အဝဲစံၣ်ညီၣ်ကွီၢ်သ့ၣ်တဖၣ်အတၢ်စံၣ်ညီၣ်န့ၣ်ဘၣ် တဲဝဲဒၣ်. ဒီး ဘီကီး ငါဝလိုင်း လူၤပိာ်ထွဲကဒီးတၢ်ကစီၣ်တခါအံၤကဒီးလီၤ. ဖဲ 5/9/2018 န့ၣ် တဲဝဲဒၣ်လၢ အမဲရကၤကီၢ်ခိၣ်ခံ ဃ့လၢစူကၠံကပျၢ်ကွံာ် Reuters ပှၤမၤတၢ်ကစီၣ်ခံဂၤအံၤ အမဲရကၤကီၢ်ခိၣ်ခံမ့ၢ်လၢ Michael Pence ဃ့ထီၣ်ဝဲဒၣ်လၢကီၢ်ပယီၤစံၣ်ညီၣ်ကွီၢ်သ့ၣ်တဖၣ် ဒ်သိးအကဆီတလဲကွံာ်အတၢ်စံၣ်ညီၣ် ဒ်သိးဒီးအကဆီတလဲကွံာ်အတၢ်စံၣ်ညီၣ်ဆူ Reuters ပှၤမၤတၢ်ကစီၣ်ခံဂၤန့ၣ်, ဒီးမ်တၢ်ကပျၢ်ကွံာ်အသုဝဲသ့ၣ်တဖၣ်န့ၣ် တထံၣ်ဃီ ဘၣ်မနုၤအဃိသတးလဲၣ်န့ၣ် အမဲရကၤဒီးကီၢ်စၢဖှိၣ်သ့ၣ်တဖၣ် UN သ့ၣ်တဖၣ်န့ၣ် တူၢ်လိာ်ဝဲဒၣ်တသ့ဘၣ် လၢပှၤမၤတၢ်ကစီၣ်န့ၣ် ကဘၣ်လီၤလၢဃိာ်ပူၤန့ၣ် အနံၣ်အလါအထဲအံၤညါန့ၣ်, အဃိသတးဒီးန့ၣ် အမဲရကၤအကီၢ်ခိၣ်ခံသနာ်က့ Michael Pence အဝဲဒၣ်နာ်က့ တူၢ်လိာ်ဝဲဒၣ်တန့ၢ်စ့ၢ်ကီးဘၣ် ဒီးဃ့ထီၣ်ဝဲဒၣ်လၢကီၢ်ပယီၤစံၣ်ညီၣ်ကွီၢ်န့ၣ် ကဆီတလဲကွံာ်အတၢ်စံၣ်ညီၣ်, ဒီးမ်ကပျၢ်ကွံာ်ဝဲဒၣ် Reuters ပှၤမၤတၢ်ကစီၣ်ခံဂၤအံၤန့ၣ် တထံၣ်ဃီန့ၣ်လီၤ. တကးဒံးဘၣ် Nikki Haley အမဲရကၤခၢၣ်စးလၢ UN အဝဲဒၣ်အိၣ်မၤတၢ်လၢ UN နီၤ Nikki Haley န့ၣ် စံးဝဲဒၣ်လၢအမဲရကၤကဟဲလီၤကွၢ် ဘၣ်ဃးဒီး Reuters ပှၤမၤတၢ်ကစီၣ်ဖိခံဂၤအံၤအဂ့ၢ် အါထီၣ်တစဲးဖိန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကီၢ်ပယီၤ အတၢ်စံၣ်ညီၣ်ဘၣ်ဃးလၢ ပှၤမၤတၢ်ကစီၣ် ပှၤလၢအရၤလီၤတၢ်ကစီၣ်သ့ၣ်တဖၣ်လၢတၢ်တဘၣ်အနၢ်ဘၣ်န့ၣ် ဟ့ၣ်ဝဲဒၣ်တၢ်ကမၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ယဲဒၣ်နာ်က့ ယဆိကမိၣ်သးလၢယမ့ၢ်အိၣ်လၢကီၢ်ပယီၤဒီး ဘၣ်ဒီးယကဘၣ်လီၤဃိာ်ပူၤ မ့ၢ်ကအါန့ၢ်ဒံး Reuters အတၢ်ကစီၣ်ခံဂၤ ယတဲတဘၣ်ဘၣ်. ဘၣ်တဘၣ်မ့ၢ်ဝဲ ခးသံလိာ်ယၤတဲတဘၣ်ဘၣ်. အဃိသတးဒီးန့ၣ် အဝဲအံၤန့ၣ် တၢ်စံၣ်ညီၣ်ဒ်အံၤန့ၣ် ပထံၣ်ဘၣ်လၢညါလၢ အောင်ဆန်းစုကြည် တကဲထီၣ်ဘၣ်ပဒိၣ်ဒံးဘၣ်အဆၢကတီၢ်ခါလီၤ. စူကၠံအကစၢ်န့ၣ်လီၤ လၢဘၣ်တိဝဲဒၣ် မ့ၢ်ယၤ ဖဲန့ၣ်အခါန့ၣ် စူကၠံမၤမတၤဒုကမၣ်လီၤ တမၤဘၣ်တၢ်နီတမံၤဘၣ် အိၣ်လၢဒၢးပူၤ ပှၤဟ့ၣ်အီၤတၢ်ကမၣ် အိၣ်လၢဒၢးပူၤ ပှၤဟ့ၣ်အီၤတၢ်ကမၣ်န့ၣ်ဧါ. အနီၢ်ကစၢ်န့ၣ်လီၤ နီၢ်ကီၢ်န့ၣ် ကြၢးဘၣ်သ့ၣ်ညါတၢ်ဂ့ၢ်တၢ်ကျိၤတခါန့ၣ် ဂ့ၤဒိၣ်န့ၢ်ပှၤဂၤဒံး နုာ်လီၤလၢကိာ်ပူၤန့ၣ် နံၣ် 20 ညါ အောင်ဆန်းစုကြည် န့ၣ် ဘၣ်အိၣ်လၢဃိာ်ပူၤန့ၣ် အဃိသတးဒီးန့ၣ် ယတဲနၤ ခါခါအံၤန့ၣ် အဝဲဟဲကဲထီၣ်က့ၤပဒိၣ်လံ. နီၢ်ကီၢ်န့ၣ် ကြၢးဘၣ်လၢတၢ်သိၣ်တၢ်သီသ့ၣ်တဖၣ် တၢ်ကမၣ်သ့ၣ်တဖၣ်န့ၣ် ကဘၣ်လီၤကဆှၣ်လံ. ဘၣ်ဆၣ်နာ်က့ဒီးတမ့ၢ်ဘၣ်. ပှၤမၤတၢ်ကစီၣ် ပှၤရၤလီၤ ပှၤပာ်ဖျါထီၣ် ရိုဟင်ဂျာအဂ့ၢ်အကျိၤလၢဘၣ်တၢ်မၤသံမၤဝီ ဘၣ်တၢ်မၤတရီတပါ ဘၣ်တၢ်မၤဟးဂီၤအသုဝဲသ့ၣ်တဖၣ်တၢ်ခွဲးတၢ်ယာ် ပှၤလၢအရၤလီၤတၢ်သ့ၣ်တဖၣ် အတၢ်ကမၣ်အိၣ်လၢကုၢ်ပူၤ ကဘၣ်အိၣ်ဝဲဒၣ်တဂၤ 7 နံၣ်ညါ နကွၢ်ကွၢ်. အဝဲအံၤန့ၣ် မ့ၢ် အောင်ဆန်းစုကြည် အစိၤ, စိၤလၢထံဂၤကီၢ်ဂၤ, စိၤလၢပှၤကိးနီၢ်ဂၤဒဲး, စိၤလၢပှၤကီၢ်ပယီၤဖိ, စိၤလၢပှၤကညီဖိ တနီၤနီၤန့ၣ် နာ်ဝဲဒၣ်လၢတၢ်ခဲလၢာ်ခဲဆ့န့ၣ် ကဆီတလဲအသး ယမ့ၢ်တဲတဲတဲန့ၣ် ယနီၣ်ထီၣ်ဘၣ်လၢညါ အောင်ဆန်းစုကြည် အဟဲလၢယိၤကီၢ် ဖဲန့ၣ်အခါန့ၣ် ဘၣ်ယၤမ့ၢ်ကဲထီၣ်ကီၢ်ခိၣ်သီသီလီၤ. ဝံသးစူၤတမ့ၢ်ကီၢ်ခိၣ်ဘၣ် တၢ်အဝဲန့ၣ် အခွဲးယာ်တအိၣ်ဘၣ်. ဘၣ်မနုၤအဃိသတးလဲၣ် ကီၢ်ပယီၤန့ၣ် အိၣ်ဒီးတၢ်သိၣ်တၢ်သီ, ပှၤပိာ်မုၣ်လၢအဲၣ်ဒိးထံဂၤ, အဲၣ်ဒိးပှၤကလုာ်ဂၤ, အဲၣ်ဒိးကီၤလၤဝါ, အဲၣ်ဒိးမတၤလဲၣ်သ့ၣ်တဖၣ်န့ၣ် ကကဲဘၣ်ကီၢ်ခိၣ်တသ့ဘၣ်. အဃိသတးဒီး အဝဲဒၣ်ကဘၣ်ကဲက့ၤဝဲဒၣ်ကီၢ်ပှၤဟ့ၣ်ကူၣ်တၢ် အောင်ဆန်းစုကြည် ဖဲန့ၣ်အခါန့ၣ် အဝဲကဲဝဲဒၣ်ကီၢ်ပှၤဟ့ၣ်ကူၣ်တၢ်သီသီ ဟဲဟးလၢယိၤကီၢ်, ပထံၣ်ဘၣ်လၢပှၤကညီဖိသ့ၣ်တဖၣ်န့ၣ် လဲၤတူၢ်လိာ်အကးဒ်ဆ့ကညီမဒုမတၤ ကိးပသူပၠး မ့ၤဆူၣ် မ့ၤဆူၣ်, တမ့ၢ်တၢ်ဂ့ၤ ခါခါ ယဆိကမိၣ်သးပှၤတဒူၣ်န့ၣ်ဒုး အောင်ဆန်းစုကြည် မ့ၢ်ဟဲဒၣ်တလဲၤလၢၤဘၣ်, အတလဲၤလၢၤဘၣ်လီၤတံၢ် အဝဲန့ၣ် ယသ့ၣ်ညါတၢ်ဃီ ဖဲန့ၣ်အခါန့ၣ် ယတဲညီလိာ်ယဲနာ်က့ ယသးဘၣ်ဖးဒိၣ်ညါက့ၤ, ယသးလဲၤဃုာ်ဒီး အောင်ဆန်းစုကြည် ဖးဒိၣ်ညါ, ဘၣ်ဆၣ်န့ၣ်ဒီး တုၤမ့ၢ်လၢပထံၣ်ဘၣ်က့ၤလၢအဝဲစးထီၣ်ပၢတၢ်ပြးတၢ် ဒီးပဒိၣ်ပပှၢ်သ့ၣ်တဖၣ်န့ၣ် ပသ့ၣ်ညါက့ၤလၢအဝဲဒၣ် အတၢ်စိတၢ်ကမီၤတအိၣ်နီတမံၤဘၣ် လၢကဟဲ control လၢကဟဲနဲၣ်စု လၢကဟဲသိၣ်က့ၤသီက့ၤ လၢကဟဲမၤဘၣ်ဃးဒီးသုးတကပၤန့ၣ် အခွဲးအယာ်တအိၣ်နီတမံၤဘၣ်. အဃိသတးဒီးန့ၣ် ခဲခါအံၤန့ၣ် အောင်ဆန်းစုကြည် န့ၣ် သ့ဒၣ်တၢ်ထဲတမံၤလၢကွၢ်ဖဲသုးကမၤန့ၣ် အဝဲဒၣ်ကဘၣ်အၢၣ်လီၤထွဲဝဲဒၣ် အဲၣ်ထီၣ်ထးခိၣ်တဘူၣ်ဘၣ် ပှၤကညီတဲဝဲဒၣ် မၤသးဒ်န့ၣ်လီၤ မုၢ်မဆါတနံၤညါအံၤ. အဃိသတးဒီးန့ၣ် ကီၢ်ပယီၤ ဒ်သိးဒီးပှၤအါဂၤမုၢ်လၢ်ဝဲဒၣ်လၢတၢ်သဘျ့ကအိၣ်ထီၣ် ပှၤကညီတၢ်သဘျ့ကအိၣ် မီၣ်တၢ်သဘျ့ကအိၣ် ရခၢၣ်တၢ်သဘျ့ကအိၣ် ကခ့ၣ်တၢ်သဘျ့ကအိၣ် မုၢ်လၢ်တဂ့ၤ တၢ်လၢပယီၤဒီးပယီၤလီၤ. အောင်ဆန်းစုကြည် န့ၣ် အကဲပယီၤမ့ၢ်ယါ, အပၢ်တကဲပယီၤ အဝဲတကဲပယီၤ အဃိသတးဒီး ဒ်သိးယတဲတ့ၢ်လံအါဘျီ ပယီၤန့ၣ် ပယီၤလီၤ နာ်အီၤတန့ၢ်ဘၣ်. အဃိသတးဒီးအဝဲအံၤန့ၣ် အဝဲဒၣ်မ့ၢ်ဝဲဒၣ်တၢ်ကစီၣ်လၢ ဘီကီငါလၢ ပာ်ဖျါထီၣ်ဝဲဒၣ်ဘၣ်ဃးဒီး Reuters ပှၤမၤတၢ်ကစီၣ်ခံဂၤ လၢဘၣ်တၢ်စံၣ်ညီၣ်အီၤလၢ ကဘၣ်လီၤလၢဃိာ်ပူၤတဂၤန့ၣ် 7 နံၣ်န့ၣ်လီၤ. တဟါညါတတဲဘၣ်စၢၤပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.